ဆၢကတီၢ်ခဲန့ၣ်ဒုး မ့ၢ်ဝဲ internet အစိၤယၤနီၤ. မ့ၢ်ဘၣ်တဲန့ၢ်အီၤလီၤလီၤလၢကလီၤဝါကလီၤဒုး internet, မ့ၢ်ဘၣ်တဲလၢပှၤကညီဒုး internet ယၤနီၤ. Internet ဒုး နမ့ၢ်ကွၢ်ဒုး တၢ်အိၣ်အမျိုးမျိုးလီၤ. နဆီၣ်လီၤလၢ Google ပူၤဧါ, နဆီၣ်လီၤလၢ YouTube ဧါ, လၢ Facebook ဧါနီၤ, နထံၣ်တၢ်အိၣ်မျိုးမျိုးလီၤ. တၢ်ဂ့ၤအိၣ် တၢ်အၢအၢအိၣ်, ကွၢ်လၢနသူအီၤလီၤ. နသူအီၤမ့ၢ်သ့ဒုးမ့ၢ်တၢ်ဆိၣ်ဂ့ၤလီၤ, နသူအီၤမ့ၢ်တသ့အီၤဒုးတၢ်ဆိၣ်အၢလီၤ. Internet ယၤဝဲမၤပှံၤထီၣ်ပှၤသးဒီးအိၣ်က့ၤ, မၤဟီၣ်ပှၤညီအိၣ်က့ၤ, လ့ပစီပှၤညီဒီးသ့က့ၤ, မၤနံၤပှၤညီဒီးသ့က့ၤ, မၤဖှီၣ်ပှၤသးဒီးအိၣ်က့ၤ. အဃိဒီး internet အံၤ ကွၢ်လၢနသူအီၤအဖီခိၣ်လီၤ. ဘၣ်ဆၣ်သနာ်က့ပကဲထီၣ်ပှၤညီတဂၤအံၤ ဘၣ်ပလီၢ်သးယဲ internet န့ၣ်, ပမ့ၢ်တပလီၢ်သးဘၣ်န့ၣ် ပလီၤထွံလီၤယွၤလၢ internet ပူၤသ့စ့ၢ်ကီးယဲနီၤ. ဘၣ်မနုၤအဃိလဲၣ် internet မၤဟးဂီၤပှၤကညီနီၢ်ခိနီၢ်သးသ့ယဲ, မၤလၢာ်ဂီၤပှၤကညီတၢ်ဆၢကတီၢ် မၤကၢၣ်ထီၣ်ပှၤကညီသးသ့အိၣ်ယဲ, ဒုးလီၤဖးပှၤကညီသ့အိၣ်ယဲ, လီၤဆီဒၣ်တၢ်ဒုးလီၤဖးပှၤကညီဒီးကစၢ်ယွၤသ့အိၣ်ယဲ, မၤသးဒ့ဒီပှၤသးသ့အိၣ်ယဲ. အဃိဒီးဘၣ်ပလီၢ်သးယဲ internet. လံာ်စီဆှံတဲဘၣ်ဝဲဒၣ်လၢ ရိမ့ၤခိၣ် 12 အဆၢဖိ 2 န့ၣ်, ဒီးသုတအိၣ်ဒီးပှၤအအံၤတဃၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ, ဒ်သိးသုကမၤကွၢ်ယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးတၢ်လၢအဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. အဃိဒီး မ့ၢ်ဘၣ်တဲလၢတၢ်ကတိၤယိယိဖိ လံာ်စီဆှံတဆၢအံၤတဲဘၣ်ပှၤလၢနီၤ, ဒ်ပှၤမၤအသိးမၤတဂ့ၤမ့ၢ်နီၤ. တၢ်အၢတၢ်သီ တသ့ၣ်ညါလၢၤဘၣ်, ပှၤမၤဒီးမၤပိာ်ပှၤခံက့ၤ, ပှၤအီသံး, ထံၣ်ပှၤအီသံးလၢ internet ပူၤဒီးအၢကအီသံးက့ၤ, ထံၣ်ပှၤအိၣ်ဘ့ၣ်ဆံးလၢ internet ပူၤဒီး ဘၣ်သးအိၣ်ဘၣ်သးဘ့ၣ်ဆံးက့ၤ, ပှၤထံၣ်ပှၤပာ်တၢ်အဲၣ်တီခံဂၤသၢဂၤလၢ internet ပူၤဒီး ဘၣ်သးပာ်တၢ်အဲၣ်တီခံဂၤသၢဂၤက့ၤ, ထံၣ်ပှၤအီသံးအီဂၤ, ထံၣ်ပှၤမၤက့ၤဒ်အံၤဒီး မၤပိာ်ပှၤခံတဘၣ်, တၢ်လၢတဂ့ၤဘၣ်သ့ၣ်တဖၣ်လၢပထံၣ်လၢ internet ပူၤဒီးမၤပိာ်ပှၤခံတဂ့ၤယၤနီၤ. လံာ်စီဆှံတဲဘၣ်ယၤလဲၣ်, သုတအိၣ်ဒီးပှၤအအံၤတဃၣ်ဖိအက့ၢ်အဂီၤတဂ့ၤ. ခီပညီစံးဒ်န့ၣ်ဒီး မ့ၢ်ဘၣ်တဲလၢပှၤကညီကျိာ်န့ၣ် ချ့ချ့တဘၣ်ဒီးချ့ချ့လီၤတဲာ်သံအမဲာ်လ့ၤ မၤညါန့ၣ်တဂ့ၤမ့ၢ်နီၤ. ဒီးပမ့ၢ်ကွၢ်ဘၣ်စ့ၢ်ကီးဖဲကလီးစဲ အဆၢဒိၣ် 3 အဆၢဖိ 1 တုၤလၢ 2 န့ၣ်ယၤနီၤ. မၤသးဒ်န့ၣ်ဒီး သုမ့ၢ်ဂဲၤဆၢထၢၣ်ဃုာ်ဒီးခရံာ်ဒီး, ဃုာ်န့ၢ်တၢ်အိၣ်လၢထးန့ၣ်ဖဲခရံာ်ဆ့ၣ်နီၤလၢယွၤအစုထွဲန့ၣ်တက့ၢ်. သးအိၣ်တၢ်လၢထးန့ၣ်တက့ၢ်, သးအိၣ်တၢ်လၢဟီၣ်ခိၣ်ချၢတဂ့ၤ. အဝဲအါစုအါဘျီပကွၢ်တၢ်လၢ internet ပူၤနီၤ, လၢ YouTube ပူၤမ့ၢ်ဂ့ၤ, လၢ Facebook ပူၤမ့ၢ်ဂ့ၤန့ၣ်, အဆၢပတၢ်ဆိကမိၣ်သ့ၣ်တဖၣ်န့ၣ်လၢဟီၣ်ခိၣ်လီၤ. ဘျီခီန့ၣ် ကွၢ် internet ကွၢ် YouTube သ့ၣ်န့ၣ်, တၢ်ဆၢကတီၢ်လၢအဂီၤ, တၢ်ဆၢကတီၢ်လၢကရ့လိာ်သးဒီးယွၤ, တၢ်ဆၢကတီၢ်လၢကဆိကမိၣ်ယွၤကလုၢ်ယွၤကထါ, တၢ်ဆၢကတီၢ်လၢကဘါထုကဖၣ်ကပာ်လံာ်စီဆှံသ့ၣ်တမ့ၢ် တအိၣ်လၢၤဘၣ်. ထုးဖးက့ၤပသးဒီးယွၤအိၣ်စ့ၢ်ကီးလီၤ. တဘျီတခီၣ်ပဟးကွၢ်တၢ်လၢ internet ပူၤနီၤ, လၢ YouTube ပူၤဧါ, လၢ Facebook ပူၤဧါ သ့ၣ်တဖၣ်အံၤန့ၣ်, အဝဲထုးပသးလၢဟီၣ်ခိၣ်အတၢ်အဲၣ်တၢ်ကွံအတၢ်မုာ်တၢ်ပျီၢ်နီၤ. တၢ်လၢကကွၢ်တၢ်လၢဆူထးလၢယွၤအအိၣ်နီၤ, ကဃုယွၤသ့ၣ်တဖၣ်န့ၣ် အဝဲထုးဖးကွံာ်ပသး, တၢ်သ့ၣ်တဖၣ်အံၤဘၣ်ပလီၢ်သး. တမ့ၢ်ထဲလၢ internet ယတဲန့ၣ်လၢအအၢလဲၣ်လဲၣ်တမ့ၢ်ဘၣ်နီၤ, အဂ့ၤအိၣ်စ့ၢ်ကီးမ့ၢ်နီၤ, ဘၣ်ဆၣ်သနာ်က့ဒုး ယအဲၣ်ဒိးတဲဒုး ဘၣ်ပလီၢ်သးမ့ၢ်နီၤ. ဘျီပခီၣ်န့ၣ် ပဟးကွၢ်တၢ်လၢ internet ပူၤသ့ၣ်တဖၣ်န့ၣ်, တမ့ၢ်လၢအဂ့ၤလဲၣ်လဲၣ်ဘၣ်, အအၢအသီဒီး လၢဂီၤတၢ်ဆၢကတီၢ်သ့ၣ်တဖၣ်အိၣ်စ့ၢ်ကီးလီၤမ့ၢ်နီၤ. အဃိဒီးဘၣ်ပလီၢ်သးနီၤ. ပမ့ၢ်ကွၢ်ဖဲလၢ မးသဲခိၣ် 26 အဆၢဖိ 41 စ့ၢ်ကီးတဲအပှၤဒ်လဲၣ်, ဒ်သိးသုသုတလဲၤနုာ်ဆူတၢ်လ့ပစီအပူၤတဂ့ၤဒီး, စိာ်သီဒီးဘါထုကဖၣ်တၢ်တက့ၢ်. စိာ်သီဒီးဘါထုကဖၣ်တၢ်တက့ၢ်. ဒ်သိးဒီးသုတလဲၤနုာ်ဆူတၢ်လ့ပစီအပူၤတဂ့ၤ. အဃိဒီးဘျီတခီၣ်န့ၣ် ပကွၢ်တၢ်လၢ internet ပူၤန့ၣ် တၢ်တဂ့ၤတဝါဘၣ်နီၤ, အိၣ်ဒီဒူၣ်လီၤ. ပတဲအဒိမ့ၢ်နီၤ, အဝဲဒၣ်ပဟးကွၢ်တၢ်လၢ YouTube ပူၤဧါ, လၢ Facebook ပူၤဧါ, တဘျီတခီၣ်န့ၣ်နီၤ, အကြော်ငြာမ့ၢ်ဂ့ၤနီၤ, ပှၤပိာ်မုၣ်ဖိဧါ, ဂဲၤကလံၣ်ဧါနီၤ, ဂဲၤကလံၢ်ဝဲဒၣ်အိၣ်ဒီးဆ့ကၤနုၢ်ခၣ်လၢဖျီၣ်ခံဖိတဘ့ၣ်လီၤ. တၢ်သ့ၣ်တဖၣ်န့ၣ် ကဲထီၣ်တၢ်လ့ပစီသ့စ့ၢ်ကီးမ့ၢ်နီၤ. အဃိဒီးပကဘၣ်ပလီၢ်သးနီၤ, လံာ်စီဆှံတဲပှၤဒ်လဲၣ်, ဒ်သိးဒီးသုတလဲၤဆူတၢ်လ့ပစီပူၤတဂ့ၤဒီး ဆိးသီဒီးဘါထုကဖၣ်တၢ်တက့ၢ်နီၤ. ဒီးတကးဒံးဘၣ်လၢ 2 တံၤမသ့း ခိၣ် 2 အဆၢဖိ 22 စ့ၢ်ကီးတဲပှၤဒ်လဲၣ်, ဒီးဃ့ဟးဆှဲးဖိသၣ်ခွါအတၢ်သးကွံတဖၣ်, ဒီးလူၤတၢ်တီတၢ်လိၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဃူတၢ်ဖိး, အိၣ်ဒီးပှၤလၢအကိးထီၣ်ကစၢ်လၢအသးကစီတဖၣ်တက့ၢ်နီၤ. ပမ့ၢ်ကွၢ်လၢ internet ပူၤန့ၣ် အဝဲတဘျီတခီၣ်န့ၣ် အထုးန့ၢ်ပှၤသးစၢ်နီၤ မ့ၢ်ဂ့ၤ ပှၤသးပှၢ်မ့ၢ်ဂ့ၤ အသးလၢ ဟီၣ်ခိၣ်အတၢ်ဖံးတၢ်ညၣ်လီၤနီၤ. ဘၣ်ဃးလၢတၢ်ဘူၣ်တၢ်ဘါ ဘၣ်ဃးလၢတၢ်ဃုစိယွၤဘီမုၢ်သ့ၣ်တဖၣ်န့ၣ် လီၤစးဒိၣ်မးနီၤ. အဃိဒီးပကဘၣ်ပလီၢ်ပသးမ့ၢ်နီၤ. ဆၢကတီၢ်ခဲအံၤန့ၣ်လၢ internet ပူၤန့ၣ် ဟီၣ်ခိၣ်အတၢ်ထုးန့ၢ်ပှၤသးနီၤ, ဟီၣ်ခိၣ်အတၢ်လံၣ်အီၣ်လီတၢ်သ့ၣ်တဖၣ်အိၣ်အါထီၣ်မးအါထီၣ်လီၤနီၤ. တၢ်လၢပကဆိကမိၣ်က့ၤတၢ်လၢထးခီ ပကကွၢ်တၢ်လၢထးခီလၢယွၤအိၣ်ဝဲန့ၣ် သ့ၣ်တဖၣ်န့ၣ်လီၤစးဒိၣ်မး. အိၣ်ဒၣ်ထဲလၢပှၤလူၤဝဲလၢ internet အခံနီၤ, ပှၤမၤဒ်အံၤဒီးကအဲၣ်ဒိးမၤဒ်အံၤ, ပှၤအီဒ်အံၤကဘၣ်သးအီဒ်အံၤ, ပှၤကၤယဲၢ်ဘၣ်သးကၤယဲၢ်, ပှၤကနၣ်တၢ်ယဲၢ်ဘၣ်သးကနၣ်ယဲၢ်, အဂ့ၤအအၢတခွဲးဆါတဘၣ်လၢၤဘၣ်နီၤ. ဝံသးစူၤဘၣ်ပလီၢ်သးနီၤ, လံာ်စီဆှံတဲဝဲဒ်လဲၣ်, ကွၢ်ဆိးသီဒီးဘါထုကဖၣ်နီၤ, ဒီးဘၣ်ဟးမၤပိာ်အခံတဂ့ၤမ့ၢ်နီၤ, မ့ၢ်တဂ့ၤဘၣ်ဟးဆှဲးက့ၤမ့ၢ်နီၤ. အဝဲဒၣ်ဒ်လံာ်စီဆှံတဲဝဲအသိး ဖဲ 2 တံၤမသ့း ခိၣ် 2 ဆၢဖိ 22 န့ၣ်မ့ၢ်နီၤ, ဟးဆှဲးက့ၤတၢ်သးကွံတဖၣ်, လူၤတၢ်တီတၢ်လိၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဃူတၢ်ဖိး, ဒီးဃုစိယွၤအဘီအမုၢ်မ့ၢ်နီၤ, ယွၤတဂၤလၢအမ့ၢ်တၢ်မ့ၢ်တၢ်တီ မ့ၢ်တၢ်နီၢ်ကီၢ်မ့ၢ်နီၤ. ပမ့ၢ်ကွၢ်လၢဟီၣ်ခိၣ်န့ၣ် ပမ့ၢ်ဘၣ်တဲန့ၣ် အါဒၣ်တက့ၢ်န့ၣ် တၢ်သ့ၣ်တဖၣ်အံၤန့ၣ် တစိတလီၢ်လီၤ. ဒီးကဲဝဲဒၣ်တၢ်တမျးဖိလီၤမ့ၢ်နီၤ. အဃိဒီးအဲၣ်ဒိးမၤကတၢၢ်က့ၤဝဲလၢ ဒ်ပကွၢ်ဝဲဒၣ် internet နီၤ, ပကွၢ်တၢ်လၢ YouTube လၢ Google ပူၤ Facebook ဧါနီၤန့ၣ် ဆိကမိၣ်ထီၣ်က့ၤမ့ၢ်နီၤ, တၢ်လၢယကွၢ်တၢ်သ့ၣ်တဖၣ်အံၤန့ၣ် မ့ၢ်အမၤလၤကပီၤယွၤစ့ၢ်ကီးဧါ. တၢ်လၢယကွၢ်တၢ်သ့ၣ်တဖၣ်အံၤန့ၣ် မ့ၢ်အသုးဘူးယသးဆူယွၤအအိၣ်စ့ၢ်ကီးဧါ, ဒီးတၢ်လၢယကွၢ်သ့ၣ်တဖၣ်အံၤန့ၣ် မ့ၢ်အဝဲဟ့ၣ်ယၤတၢ်ဆၢကတီၢ်လၢယကရ့လိာ်သးဒီးယွၤစ့ၢ်ကီးဧါန့ၣ် ဆိကမိၣ်ကွၢ်ထံက့ၤန့ၣ်တက့ၢ်နီၤ. မ်ယွၤဆိၣ်ဂ့ၤက့ၤပဝဲကိးဂၤဒဲး, ဒီးမ်နသးခုလၢကစၢ်အပူၤတဘိယူၢ်ဃီန့ၣ်တက့ၢ်.